ကဲ ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါန့ၣ် ပအဲၣ်ဒိးဟဲက့ၤတဲ တၢ်အိၣ်သးလၢဟဲကဲထီၣ်သး လီၤဆီဒၣ်ပှၤညါထံရူၢ်ကီၢ်သဲး မဟါန့ၣ် ယတဲလီၤတၢ်တထံၣ်န့ၣ်ဒီး ပှၤဟဲ comment အိၣ်တစဲးဖိညါ, အါဒၣ်တၢ်ဘၣ်န့ၣ်က့တစဲးဖိ, ဘၣ်ဃးလၢထီခိၣ်ဆူၣ်တၢ်ဂ့ၢ် ထီခိၣ်ဆူၣ်တၢ်ဂ့ၢ် ယကဟဲက့ၤတဲကဒါအံၤ ကဒီးကဘၣ်ဝဲဒၣ်လၢခဲကတနွံ, ဘၣ်မနုၤလဲၣ် တၢ်ဂ့ၢ်တၢ်ကျိၤလၢကမျၢၢ်ထံဖိကီၢ်ဖိကြၢးသ့ၣ်ညါနီၢ်နီၢ်, ကြၢးသ့ၣ်ညါဝဲတပှၢ်ကတၢၢ် ဘၣ်မနုၤပအီၣ် ပှၤကျိၣ်ပှၤစ့ ပှၤကျိၣ်ပှၤစ့ဟဲဖဲလဲၣ်, ပဒိးပှၤတ့ၢ်ပှၤကါန့ၣ်ဟဲဖဲလဲၣ်, ကျဲမုၢ်ကျဲဘျိဖျိထီၣ်မ့ၢ် စ့ကျိၣ်ကျိၣ်စ့ဟဲဖဲလဲၣ်, တၢ်သ့ၣ်တဖၣ်န့ၣ်ဒီး ပကဘၣ်နၢ်ပၢၢ်အီၤလီၤတံၢ်လီၤဆဲး, မုၢ်တနံၤတၢ်ကက့ၤအီၣ်က့ၤပှၤဒ်လဲၣ်, တၢ်ကက့ၤမၤက့ၤပှၤဒ်လဲၣ်န့ၣ်ဒီး ဟီၣ်ခိၣ်ချၢပှၤလၢအအိၣ်ဒီးမၤကလီတၢ်န့ၣ်ဒီး အိၣ်ဒီးပှၤတဆှါ, ပှၤတဆှါန့ၣ်ဒီး ပတဲမ့ၢ်အိၣ်ပှၤကညီအသုးန့ၣ်န့ၣ် မုာ်သးမၤကလီ. အဃိန့ၣ်ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပအဲၣ်ဒိးလၢပကမၤဘၣ်တၢ်, တၢ်လၢပမၤကိးမံၤဒဲး မၤအီၤလၢဂ့ၤလၢာ်ဘၣ်, မၤလၢတၢ်သူၣ်အိၣ်သးအိၣ်ဒီး မၤလၢတၢ်အီၣ်ဘၣ်အီဘၣ်ဒီး တၢ်ကဲဘျုးကဲဖှိၣ်, အဝဲန့ၣ်မ့ၢ်ဒၣ်ပအဲၣ်ဒိးတဲယဲန့ၣ်လီၤ. ကဲ တဟါညါန့ၣ်န့ၣ် ယကတဲဘၣ်ဃးဝဲဒၣ်ဒီး တၢ်ဂ့ၢ်တစဲးဖိလၢအမ့ၢ်ဝဲဒၣ် လၢ ကီၢ်သူလ့ၤအပူၤန့ၣ်လီၤ. ကီၢ်သူလ့ၤအပူၤ ခဲခဲအံၤဒ် တၢ်အိၣ်သးပှၤသံကွၢ်ဒီး ပှၤတဲယၤလၢယပာ်လီၤန့ၣ် ယတဲလၢ ကီၢ်သူလ့ၤအတၢ်အိၣ်သးလၢထံသဘျ့ကီၢ်သဘျ့တၢ်အိၣ်သးဒ်ဂ့ၤလီၤ တၢ်အိၣ်သးဂ့ၤလီၤန့ၣ်န့ၣ် အဝဲဒၣ်ပကဟဲက့ၤန့ၣ်လီၤ ပကတဲသကိးဒ် ပှၤတနီၤနီၤဒ်သ့ၣ်ညါဝဲ ဂ့ၤဒ်လဲၣ်အၢဒ်လဲၣ်. အဃိန့ၣ်ဒီး ယကတဲကီၢ်သူလ့ၤတၢ်အိၣ်သးဂ့ၤ တၢ်ဂ့ၢ်ခိၣ်တီန့ၣ်ဒ်န့ၣ်လီၤ. ကီၢ်သူလ့ၤတၢ်အိၣ်သးန့ၣ်ဂ့ၤဝဲဒၣ်လီၤ. ကီၢ်သူလ့ၤတၢ်အိၣ်သးလၢထံသဘျ့ကီၢ်သဘျ့န့ၣ် ကဲတချုးလၢပလဲၤလၢတၢ်တဲသကိးဝဲဒၣ် ကီၢ်သူလ့ၤထံသဘျ့ကီၢ်သဘျ့တၢ်အိၣ်သးဂ့ၤလီၤဘၣ်န့ၣ် ပသးအိၣ်တလိၣ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် ကဆှဲဆူကီၢ်သူလ့ၤ Direction Reconciliation Center ကဒီးသီတဘျီအံၤန့ၣ်လီၤ. ဘၣ်မနုၤယတဲကီၢ်သူလ့ၤတၢ်အိၣ်သးဂ့ၤလဲၣ်န့ၣ်ဒီး ကီၢ်သူလ့ၤမုၢ်တနံၤ လၢညါလၢပကးလီၤတဲလံ ဒီးပှၤလၢအကးလီၤတဲထံသဘျ့ကီၢ်သဘျ့ဒီးလၢယကနၣ်ဘၣ်ဆိကတၢၢ်ဒီးလၢ သူၣ်ပိၢ်သးဝးန့ၣ်ဒီး အဝဲဒၣ်မ့ၢ်ဒၣ်ပသရၣ်ပှဲၤမူန့ၣ်လီၤ. နီၢ်ကီၢ်ယၤဒ်ယတဲထံသဘျ့ကီၢ်သဘျ့ဖးယံာ်က့ၤလံ နီၢ်ကီၢ်န့ၣ် ယတဲထံသဘျ့ကီၢ်သဘျ့ဖးယံာ် နာ်က့ယတဲအါတက့ၢ်လၢပှၤကညီ ဘၣ်မၤဒ်လဲၣ်လီၤ. နာ်က့ဒီးပမ့ၢ်ကွၢ်လၢ UN ဂၤလၢ အဝဲဒၣ် ဖဲန့ၣ်အခါန့ၣ်ဒီး ဒ်သိးတၢ်ဃုဖးလံာ်ဖးလဲၢ်လၢ UN Charter သ့ၣ်တဖၣ်န့ၣ်ဒီး ယမၤစှၤဒံးလီၤ. ဒီး အနီၢ်ကီၢ်န့ၣ်န့ၣ် ပကွၢ်က့ၤပှၤကညီတၢ်အိၣ်သးလၢခံဒီး ယကွၢ်ပှၤသးစၢ်တဂၤအံၤ တဲဒၣ်ယကနၣ်လိၤ လၢခံဒီးပမ့ၢ်တဲဒီး ပလူၤဆဲးကျၢလိာ်ဘၣ်ပသးဒီး ပကဲဒီးဒီတံၤဒီသကိးတံၤနီၤလီၤ. ဘၣ်ဃးလၢထံသဘျ့ကီၢ်သဘျ့ဒီးအဝဲ မ့ၢ်ပှၤတဂၤလၢ ယပာ်ပနီၣ်အီၤလၢပစိၤပဆၢကတီၢ်ခဲအံၤဒီး မ့ၢ်ဝဲဒၣ် ထူၣ်မိၢ်ပှၢ်တခါသ့, မ်ပှၤဂၤဒီးယတသ့ၣ်ညါဘၣ်. အဃိန့ၣ်ဒီး အဝဲ ဖဲန့ၣ်ဒီးပကးလီၤ ပမၤလိသကိး, ပကးလိလၢအအိၣ် တၢ်လၢတနၢ်ပၢၢ်ဘၣ်ယသံကွၢ်အီၤ, ပ research တနီၤ ပကစး research ပမၤမ့ၢ်တန့ၢ်လီၤတံၢ်လီၤဆဲး ပသံကွၢ်, ဒီးအဝဲဒၣ်အအိၣ်စ့ၢ်ကီးဒီး profession လီၤတံၢ်လီၤဆဲး အဃိန့ၣ်ဒီး တၢ်လၢပသံကွၢ်မၤမ့ၢ်တဘၣ်သ့ၣ်တဖၣ်ဒီး အသံကွၢ်စ့ၢ်ကီး အိၣ်ဒီးအသရၣ် လၢနၢ်ပၢၢ်နၢ်ဘှါတၢ် လၢထံဒိၣ်ကီၢ်လဲၢ်သ့ၣ်တဖၣ်အိၣ်အဃိန့ၣ်ဒီး ခီမ့ၢ်ပမ့ၢ်တဲန့ၣ်ဒီး အဝဲ ပသးဆးထီၣ်လိာ်ပခံ, ကဲ, ယတဲလၢကီၢ်သူလ့ၤတၢ်အိၣ်သးဂ့ၤ ကီၢ်သူလ့ၤဒီးမုၢ်တနံၤလၢတၢ်ဘိးဘၣ်ရၤလီၤတၢ်သဘျ့န့ၣ်ဒီး အဝဲမ့ၢ်ဒၣ်တၢ်ချံလွဲၢ်တၢ်ဖှံလီၤန့ၣ်လီၤ. တၢ်ချံလွဲၢ်လၢတၢ်ဖှံလီၤန့ၣ်ဒီး တၢ်လၢတၢ်သဘျ့န့ၣ်ဒီး အဝဲပမ့ၢ်တဲန့ၣ်န့ၣ် အဝဲဒၣ် လၢဟီၣ်ခိၣ်ချၢတၢ်သဘျ့လၢအသံကွံာ်န့ၣ်အိၣ်ဒီဒူၣ်, တၢ်သဘျ့လၢပှၤ နာ်က့န့ၣ်ဒီးအမ့ၢ်ဝဲဒၣ်တၢ်စံၣ်စိၤတဲစိၤလၢအတဟးဂီၤတခါဘၣ်. တၢ်သဘျ့လၢအလီၤမၢ်ပှၤလၢအဒုးထံသဘျ့ကီၢ်သဘျ့အလီၤမၢ်န့ၣ်ဒီး အတအိၣ်တ့ၢ်လၢတၢ်စံၣ်စိၤတဲစိၤလၢအအၢဘၣ်. ပှၤလီၤမၢ်သ့ၣ်တဖၣ် ဒီးပှၤသ့ၣ်တဖၣ်န့ၣ်ဒီး ဟီၣ်ခိၣ်တပာ်ပနီၣ်လၢကဲဝဲဒၣ်ပှၤပူထီၣ်လီထီၣ်ဒီးအလီၤမၢ်ကွံာ်ဘၣ်. ခီဖျိန့ၣ်ဒီးမ့ၢ်ပှၤတဖုလၢကျဲးစၢးဂ့ၤကတၢၢ် ဒီးခီဖျိလၢဒ်အဃိန့ၣ်ဒီး အလဲၤဖဲလဲၣ်အအိၣ်ဖဲလဲၣ်ပှၤပာ်ကဲအီၤ. မ့မ့ၢ်လၢ နမ့ၢ်ကဲပှၤပူထီၣ်လီတၢ် နမ့ၢ်တဘိးဘၣ်ရၤတၢ် နမ့ၢ်နဆၣ်တၢ်ပျၢ်ဒီယုၢ် နမ့ၢ်လီၤမၢ်ကွံာ်န့ၣ်ဒီး နဖိနလံၤ နလဲၤလၢပှၤထံပှၤကီၢ်မ့ၢ်ဂ့ၤ နမဲာ်သးအိၣ်တသ့က့ၤဆိဘၣ်. နကဲထီၣ်ဝဲဒၣ်တၢ်တဂ့ၤတဝါဘၣ်. ဒီးတဘျီတခီၣ်န့ၣ်ဒီး တကဲထီၣ်တၢ်ဂ့ၤတဝါဒ်လဲၣ်စံးဒၣ်န့ၣ်ဒီး ဒ်လဲၣ်ဂ့ၤလၢပှၤကွၢ်ဝဲဒၣ်န background န့ၣ်လီၤ. တုၤဒၣ်လၢနကဲခိၣ်ကဲနၢ် အဒိဒီးယကဲဝဲဒၣ်ပှၤပူထီၣ်လီထီၣ်တၢ်အဆွေအမျိုး KNU အဆွေအမျိုး KNU အတၢ်ကရၢကရိမ့ၢ်ဂ့ၤ ပကဲပှၤကညီဒီးပဟဲလီၤ အါတက့ၢ်ပကိးမိၢ်ကိးပၢ်တၢ်လၢ KNU အဃိဒီး ပမ့ၢ်ဝဲဒၣ်တၢ်ကရၢကရိတဖု လၢအပူထီၣ်လီထီၣ်လၢဟီၣ်ခိၣ်ဒီဖျၢၣ်သ့ၣ်ညါဝဲ ကီၢ်ပယီၤသ့ၣ်ညါဝဲ ပှၤအိၣ်လၢတၢ်ခိၣ်တၢ်ဃၢၤသ့ၣ်ညါဝဲ တုၤဒၣ်လၢပှၤကလုာ်တနီၤသ့ၣ်ညါဝဲ ပှၤကလုာ်လၢအလီၢ်ကီထံသဘျ့ကီၢ်သဘျ့န့ၣ် အသ့ၣ်ညါဝဲ လၢ KNU အပူၤလီၤ. နာ်က့ ပှၤကလုာ်လၢခီဖျိဒီးအ့ၣ်လိာ်သးခးလိာ်သး မၤသံမၤဝီလိာ်သးမုာ်သ့ၣ်တဖၣ်န့ၣ်ဒီး အထံၣ်လၢကဲတၢ်ဒီသဒၢဝဲဒၣ်လၢအဝဲသ့ၣ်အဂီၢ်န့ၣ်လီၤ. နာ်က့ဘၣ်မနုၤယတဲန့ၣ်လဲၣ် တုၤလၢ ပတဲပအိၣ်လၢ KNU အတၢ်ဒုးမုၢ်ဆူၣ်ဝဲန့ၣ် ပဝဲပှၤကညီဖိသ့ၣ်တဖၣ်လၢပလဲၤထံချၢကီၢ်ချၢ ပကဲထီၣ် lawyer ပကဲထီၣ်မတၤ ပမံၤဒိၣ်သးဒိၣ်မ့ၢ် ပှၤတနီၤဒီး အဝဲကထံၣ်ဝဲလၢ တဘျီအခါန့ၣ် အဝဲကဲပှၤဘၣ်ကီဘၣ်ခဲလီၤ ပှၤဃ့ၢ်မှံဟးဖျိးဟဲဖဲဒီးဂုာ်ကျဲးစၢးဖးလံာ်ဖးလဲၢ် ကဲထီၣ်ပှၤကူၣ်ဘၣ်ကူၣ်သ့ ကဲထီၣ်ဘၣ် lawyer ကဲထီၣ်ဘၣ်ပီၢ်ရီ ကဲထီၣ်ဘၣ်စံၣ်ညီၣ်ကွီၢ် ပှၤကဆိကမိၣ်ဝဲဒ်န့ၣ်. နာ်က့ဒီးထံကီၢ်လၢန့ၣ်အီၣ်ပူတဘ့ၣ်ဟီန့ၣ်ဒီး အဝဲသ့ၣ်ညါလံ ပှၤတဖုန့ၣ်န့ၣ် အ background ဒ်လဲၣ် လၢညါန့ၣ်န့ၣ် အကဲပှၤပူထီၣ်လီထီၣ်တၢ် ကဲပှၤတဖုလၢအအိၣ်လၢ ကီၢ်ပယီၤပူၤဒီး အဝဲသ့ၣ်ဒီး မ့ၢ်ကဲခိၣ်ကဲနၢ်ဖဲနာ်က့န့ၣ်ဒီး ပှၤတဂၤန့ၣ်ဒီး အသွံၣ်ဟဲလီၤလၢကပူထီၣ်လီထီၣ်တၢ် အ DNA အိၣ်လၢပှၤပူထီၣ်လီထီၣ်တၢ်အဃိန့ၣ်ဒီး ဘၣ်ပလီၢ်သး တၢ်ဒုးကဲခိၣ်ကဲနၢ်အီၤတဘူၣ်ဘၣ်ဒီးတၢ် ခီဖျိဒီး အဝဲကဲသးဒ်န့ၣ်. နာ်က့ဒီးခီဖျိပဂဲၤလိာ်ကွဲဒီး ပဂဲၤဒီးထံသဘျ့ကီၢ်သဘျ့ ပဘိးဘၣ်ရၤလီၤတၢ် တၢ်မ့ၢ်တၢ်တီလၢဟီၣ်ခိၣ်ဒီဖျၢၣ်မဲာ်ညါဒ်တၢ်နဲၣ်ကျဲအိၣ်အသိး ဒီးပမ့ၢ်ရှုံးနာ်က့န့ၣ်န့ၣ် အဝဲဒၣ် တုၤလၢမုၢ်တနံၤလၢပဖျိးစိဒီးဒ်န့ၣ် ပှၤတဖုရှုံးလၢတၢ်ဒုးပျီန့ၣ် ကဟဲရှုံးလၢတၢ်ဂဲၤလိာ်ဝဲဒၣ်ထံသဘျ့ကီၢ်သဘျ့, တမ့ၢ်လၢရှုံးလၢတၢ်ဒုးတၢ်ယၤဘၣ်, ရှုံးလၢတၢ်ဂဲၤလိာ်ထံသဘျ့ကီၢ်သဘျ့အဃိန့ၣ်ဒီး ခီဖျိန့ၣ်ဒီး တမ့ၢ်ပှၤလၢရှုံးလၢတၢ်အ့ၣ်လိာ်ဝၤလိာ်အသးဘၣ်, ရှုံးလၢတၢ်ဂဲၤလိာ် တၢ်ပာ်ဖျါထီၣ်သးတၢ်မ့ၢ်တၢ်တီနီၢ်နီၢ်, ဒီးကျဲးစၢးအဂ့ၤကတၢၢ်အဃိန့ၣ်ဒီး ဒ်လဲၣ်မုၢ်တနံၤလၢ ပမ့ၢ်ဘၣ်ဟးအိၣ်လၢပှၤထံပှၤကီၢ်ဒီး ပဂုာ်ကျဲးစၢးပကဲထီၣ် ပဒိၣ်ထီၣ်ထူးထီၣ်တီၤထီၣ်သ့ထီၣ်ဘၣ်ထီၣ်န့ၢ်ဘၣ်တၢ်စိတၢ်ကမီၤန့ၣ်ဒီး ပမ့ၢ်ဘၣ်ကဲခိၣ်ကဲနၢ်တပူၤတတီၤဂ့ၤန့ၣ်ဒီး အဝဲ ပ background check န့ၣ်ဒီး အဝဲ pass အဖျိဝဲဒၣ်ခဲလၢာ်ခဲဆ့ ခီဖျိဒီး ပှၤကွၢ်အံၤပတၢ်စံၣ်စိၤတဲစိၤန့ၣ်ဒီး အတမ့ၢ်တၢ်စံၣ်စိၤတဲစိၤလၢအအၢဘၣ်. အဃိန့ၣ်န့ၣ် ယအဲၣ်ဒိးလၢပဝဲပှၤကညီဖိသ့ၣ်တဖၣ် နာ်က့ဒီး ယတဲဒၣ်အီၤန့ၣ် ဘၣ်မနုၤ တၢ်ကစီၣ်ဂ့ၤန့ၣ် တမ့ၢ်လၢကီၢ်သူလ့ၤန့ၣ် အကဆှီကလီၤမၢ်တမ့ၢ်ဘၣ်. ကီၢ်သူလ့ၤန့ၣ်အလီၤမၢ်တန့ၢ်ဘၣ်. ယတဲသု ပျီပျီရှဲရှဲဖိဒီး ဘၣ်မနုၤယတဲအလီၤမၢ်တန့ၢ်ဘၣ်လဲၣ်န့ၣ်န့ၣ် ယထံၣ်လံ, ယကွၢ်ဖျါလံ, ဒီးယသ့ၣ်ညါလံ, ပှၤလၢအကမၤတၢ်သ့ၣ်တဖၣ်န့ၣ်ဒီး အအိၣ်ပှဲၤကီၢ်သူလ့ၤပူၤန့ၣ်လီၤ. ဒီးပယီၤန့ၣ်ဒီးကမၤဝဲဒၣ် ဒ်လဲၣ်ဒ်လဲၣ်ကမၤဝဲတန့ၢ်ဘၣ်. ဘၣ်မနုၤလဲၣ် ခဲကဲခီဖျိလၢ ကီၢ်သူလ့ၤဝဲန့ၣ်ဒီး ယိၤလၢအဆၢထၢၣ်ဃုာ်ဒီး ပှၤကီၢ်သူလ့ၤဖိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး တဘျီခါယတဲတ့ၢ်လံ လၢဘိၣ်မၠးအစိၤဒၣ်လဲာ်န့ၣ်ဒီး ဘိၣ်မၠးဒီး မ့တမ့ၢ်နာ်က့ ပှၤဂဲၤထံသဘျ့ကီၢ်သဘျ့လီၤတံၢ်လီၤဆဲး တဂၤဒီးအကဲဒၣ်သုးတဂၤ သုးခိၣ်တဂၤလၢအမၤတ့ၢ်ဒၣ်တၢ်အၢၣ်လီၤ အီလီၤအိၣ်တ့ၢ်ဝဲဒၣ်ဒီးယိၤထံကီၢ်ပဒိၣ်ပှၤန့ၣ်ဒီဒူၣ်လီၤ. အဃိဒီး ဘၣ်ဃးလၢကီၢ်သူလ့ၤတၢ်က့ၤမူထီၣ်က့ၤဝဲန့ၣ် အနီၢ်ကီၢ်ယိၤပဒိၣ်ပှၤန့ၣ် အဲၣ်ဒိးထံၣ်ဘၣ်ဝဲလံ ဃဲဃဲလံ. ဒီးပတဲတ့ၢ်မးလီၤ ထံကီၢ်လၢ Europe မ့ၢ်ဂ့ၤ ထံကီၢ်လၢ ခီဖျိဒီး တၢ်ဘိးဘၣ်ရၤတၢ်သဘျ့န့ၣ် အတကဲဝဲဒၣ်ပှၤပူထီၣ်လီထီၣ်ဘၣ်ဒီး ထံကီၢ်ကိးဘ့ၣ်ဒဲး ဖဲလၢနဘၣ်ကီဘၣ်ခဲအခါန့ၣ်ဒီး အမ့ၢ် အမၤစၢၤနၤ ဆီၣ်ထွဲနၤသ့, ဟ့ၣ်ဂံၢ်ဘါနၤသ့, ဟ့ၣ်ကူၣ်ဟ့ၣ်ဖးနၤသ့, နတမ့ၢ်ပှၤပူထီၣ်လီထီၣ်ဘၣ်. ဘၣ်မနုၤလဲၣ် ခဲခဲအံၤန့ၣ်ဒီး နာ်က့ဒီးပဝဲပှၤကညီန့ၣ် ပတၢ်ဃူတၢ်ဖိးတအိၣ်ဘၣ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါန့ၣ်လီၤ. မ့ၢ်ဘၣ်အ့ၣ်လိာ်ပသး ဒီးပှၤဂုၤဂၤသ့ၣ်တဖၣ်န့ၣ်ဒီး တၢ်ဂ့ၢ်ကီလၢပဂီၢ်န့ၣ်တအိၣ်ဘၣ်. နာ်က့ဒီးခီဖျိလၢ ပှၤပူထီၣ်လီထီၣ်တၢ် လၢပကိးလၢ KNU တဖုန့ၣ်ဒီး ခီဖျိဒီး အဝဲမၤအီၣ်မၤအီဆးဖဲန့ၣ်တဘျုးန့ၣ်တဘျုးလါလံအဃိန့ၣ် အိၣ်ဒီးဒ့ၣ်ဒီးအိၣ်ဒီးကမၣ်ဒီးပှၤလၢဟဲကူၣ် ပှၤကညီပှၤဟဲထီၣ် ပှၤကူၣ်ဘၣ်ကူၣ်သ့လၢ သူၣ်က့ၣ်သးကါ ဒီးမၤဝဲဒၣ်ဒုၣ်ဒါတၢ်မၤသ့ၣ်တဖၣ် ဒီးတသးလီကီၢ်သူလ့ၤသ့ၣ်တဖၣ် အအဲၣ်ပှၤကလုာ်ဒ်အဲၣ်ဒီး အဲၣ်ပှၤကညီကလုာ် နာ်က့ဒီးတအဲၣ်ပှၤကညီအထံကီၢ်ဘၣ်. ပှၤကညီကအိၣ်ဒီးတၢ်စိတၢ်ကမီၤ ကအိၣ်ဝဲဒၣ်ဒီး ပကိးလၢ sovereign power, sovereign title လၢန့ၣ်ဒီး အဝဲ တဆိကမိၣ်ဝဲဘၣ်. ခီမ့ၢ်လီၤ ပပှၤကညီန့ၣ် ပမ့ၢ်ဒၣ်ပှၤကီၢ်ပယီၤဖိ ပကဘၣ်အိၣ်ဒီးပ self determination ပဟီၣ်ကဝီၤလၢပကဘၣ်ပၢလီၤသး ပဘၣ်သူတၢ်ပယီၤကျိာ် ပယီၤစ့ ပယီၤကဘီယူၤ တၢ်ကျါတၢ်ဆိကမိၣ်ဒၣ်ပတီၢ်တုၤန့ၣ်န့ၣ်လီၤ. အဃိန့ၣ်န့ၣ် ဘၣ်မနုၤယတဲဝဲဒၣ် ကီၢ်သူလ့ၤတၢ်အိၣ်သးဂ့ၤလဲၣ်န့ၣ်ဒီး ခဲခဲအံၤန့ၣ်န့ၣ် ပှၤတဖု ပှၤကီၢ်မုၢ်နုာ်တဖုလၢလဲၤအိၣ်ဝဲဒၣ်လၢပှၤကညီအကီၢ်န့ၣ်ဒီးဖးယံာ်လံ လဲၤမၤစၢၤဝဲဒၣ် ဒီးပမ့ၢ်တဲန့ၣ်လဲၤဝဲဒၣ်လၢအဖိပံကီၢ်အငဲအခါန့ၣ်န့ၣ် ဘံကံဃ့ၢ်ခါန့ၣ် အဖိမုၣ်နီၢ်ဖိသၣ်ခွါလဲၤလဲၤကလံ ဒီးဝဲလဲၤဝဲဒၣ်န့ၣ်ဒီး မၤစၢၤပှၤကညီဒီး ဒီးပမ့ၢ်တဲန့ၣ်န့ၣ် အဲၣ်ဝဲဒၣ်ပှၤကလုာ်ဒူၣ် ပတဲ federal ကစၢ်လီၤမး တၢ်ဝဲမၤလၢ ခီဖျိဒီးန့ၢ်ကျိၣ်န့ၢ်စ့လၢကီၢ်ဖဲဒီး ထံကီၢ်ဆီၣ်ထွဲအီၤဒီး လဲၤမၤလၢတၢ်ဘူၣ်တၢ်ဘါတၢ်ခဲလၢာ်ခဲဆ့ ဒီး ထံသဘျ့ကီၢ်သဘျ့ဒီး အတတဲဝဲဘၣ်, တတဲဒီးတတဲဘၣ်ဒီး တဆီၣ်ထွဲဘၣ်ဒီး တကနၣ်ဃုာ်ဘၣ် ပမ့ၢ်တဲန့ၣ် နာ်က့န့ၣ်ဒီး လၢပတၢ်ကွဲးတၢ်ဒုးသ့ၣ်ညါတၢ်တဲသကိး အန့ၣ်ဒီး သ့ၣ်ညါဝဲဒၣ်လၢ ကြၢးလၢ ကျဲးစၢး ကျဲဝဲကြၢးလၢပှၤကညီကဘၣ်အိၣ်ဝဲဒၣ် ကဘၣ်ကျဲးစၢးတၢ် လၢတၢ်ဂ့ၢ်ဝဲကဘၣ်အိၣ်ဝဲဒၣ်န့ၣ်လီၤ. တထီဒါဝဲဘၣ်. အဃိန့ၣ်ဒီး နာ်က့ဒီးအဝဲအမူအဒါဒီး ပှၤပာ်ဒ့ၣ်ပာ်ကမၣ်ဝဲ ပှၤမနုၤတဆၢထၢၣ်လၢထံရူၢ်ကီၢ်သဲးလဲၣ် ပှၤဝဲန့ၣ်န့ၣ် လဲၤအိၣ်ဖဲန့ၣ်သ့ၣ်ညါတၢ်ကီတၢ်ခဲ သ့ၣ်ညါတၢ်အိၣ်သးပှၤကညီ, ဘၣ်မနုၤတဂဲၤဆၢထၢၣ်လၢထံသဘျ့ကီၢ်သဘျ့ဘၣ်လဲၣ်, မၤဒီး ဟးကွဲပယီၤတလၢာ် ပယီၤဒီးတၢ်ဟဲကိးထီၣ်ဝဲပဂဲၤပှၤကီၢ်သူလ့ၤဝဲတဘျီ ပှၤပာ်ဒ့ၣ်ပာ်ကမၣ်ဝဲက့ၤ ဒီးပမ့ၢ်ဘၣ်ကွၢ်က့ၤန့ၣ်ဒီး မ့ၢ်တကပၤန့ၣ်အဘၣ်လီၤ ဘၣ်မနုၤလဲၣ်, တၢ်လၢကီၢ်လီၤဝါန့ၣ်ဒီး အဝဲ ဟးမၤဟးပြၤနါစိၤတၢ်န့ၣ် လၢပဖံပဖုအစိၤလံ, ဒ်သိးကီၢ်ပယီၤတၢ်ဂ့ၢ်ကီန့ၣ်န့ၣ်, ကီၢ်လၢတၢ်ဂ့ၢ်ကီန့ၣ်ဒီး ပှၤကွၢ်ဖံးဖိဟးပြၤနါစိၤဝံၤဒီး အဃိန့ၣ်ကဲထီၣ်တၢ်ဂ့ၢ်ကီ, အဃိဒီးတၢ်လၢပမၤတမံၤဂ့ၤတမံၤ ပဘၣ်ပလီၢ်ပသး ဆိကမိၣ်ကွၢ်ထံ, တဘၣ်ဆိကမိၣ်လၢ ပှၤလဲၤကဲန့ၢ်ပှၤကသံၣ်သရၣ်ပှၤ ထဲန့ၣ်ဘၣ်. တၢ်လၢကီၢ်လီၤဝါန့ၣ်ဒီး မ့ၢ်တအီၣ်ဘၣ်တၢ်န့ၣ် တမၤတၢ်ဘၣ်. ယတဲသုလၢယဲကီၢ်လီၤဝါဒီး ယဲအိၣ်လၢအကီၢ် ယသ့ၣ်ညါအီၤလီၤတံၢ်လီၤဆဲးလီၤ. အမၤတၢ် မၤတၢ်လၢတၢ်သူၣ်အိၣ်သးအိၣ် နာ်က့ဒီး ဘၣ်သ့ၣ်ညါလၢတၢ်ခဲလၢာ်ကဆ့လၢမၤဝဲန့ၣ်ဒီး အကဘၣ်မ့ၢ်တၢ်ကဲဘျုးကဲဖှိၣ်အနီၢ်ကစၢ်ဂီၢ် ကဲဘျုးကဲဖှိၣ်ထံကီၢ်ပှၤကလုာ်ဂီၢ် တၢ်ဝဲန့ၣ်န့ၣ် ပကီၢ်လီၤဝါဖိ အလုၢ်အလၢ်ထူသနူ အဃိန့ၣ်ဒီး ပဝဲပှၤကညီဘျီခီ ပမၤဘံၣ်မဲာ်တဲာ်နၤတၢ်နီၤ ပပိာ်တယူၤပိာ်တပျၢ်ပှၤခံန့ၣ်လီၤ. ပတသ့ၣ်ညါတၢ်ဆံၣ်ဆၢဟီက့ၤဆိဘၣ်. အဃိန့ၣ်ဒီး ခဲခဲန့ၣ်ဒီး ခီဖျိပှၤဝဲန့ၣ် မ့ၢ်ဝဲန့ၣ်ဒီး ဟဲက့ၤ ဒီးတဲသကိးတၢ်, ခီဖျိလၢတဲသကိးတၢ်အဃိန့ၣ် ထံၣ်ဝဲဒၣ်တၢ်ဂ့ၢ်တၢ်ကျိၤလၢပဝဲစ့ၢ်ကီး လၢပမ့ၢ်ဝဲဒၣ်ပှၤတဖုလၢ သးလီထံသဘျ့ကီၢ်သဘျ့ ဃိဝဲဟဲက့ၤတယံာ်ဒံးဘၣ်, ဟဲက့ၤအိၣ် ဒီးလဲၤထံၣ်လိာ်အသး ဒီးပှၤဘၣ်မူဘၣ်ဒါလၢအဝဲဒၣ်လၢၢ်မုၢ်ခီၣ်ထံးက့ၤ, ဒီးလၢလၢၢ်မုၢ်ခီၣ်ထံးဒီး ပလဲၤပာ် ပလဲၤဆှၢထီၣ်ပာ်လံာ်ဆှၢထီၣ်ပာ်လဲၢ် လံာ်လဲၢ်လၢပဆှၢပာ်အီၤတဘိယူၢ်ဃီန့ၣ်အိၣ်ဖဲန့ၣ်, အဃိဒီးအဝဲထံၣ်ဘၣ်ဖးဘၣ်ဝဲက့ၤ ပမ့ၢ်သ့ၣ်ညါန့ၣ်နီၤ, ယတဲမတၤလဲၣ်ဒ်သုသ့ၣ်ညါလီၤ. တၢ်ဆၢကတီၢ်ခဲအံၤတမ့ၢ်တၢ်ယဲမ့ၢ်ယဲသးဆၢကတီၢ်ဒံးဘၣ်. အဃိန့ၣ်ဒီး ဖဲန့ၣ်န့ၣ် တၢ်ဂ့ၢ်တၢ်ကျိၤ ယဆိကမိၣ်သးတယံာ်ဘၣ်နီၤ ပှၤကညီတၢ်ဂ့ၢ်တၢ်ကျိၤနီၤ ကပိာ်ဖးသးကလးထီၣ်စ့ၢ်ကီးဝဲဒၣ် ဘၣ်မနုၤလဲၣ်, တၢ်ဒုးတၢ်ယၤလၢတကပၤမ့ၢ်ဝံၤန့ၣ်ဒီး ဘၣ်မနုၤလဲၣ် ပမ့ၢ်ကွၢ်က့ၤလၢ ဖုထြၢဟီဒ်ဒီး ခဲခဲအံၤတၢ်ဂ့ၢ်ကီန့ၣ်ဒီးလၢ အံရၣ်တကပၤန့ၣ်ဒီး တၢ်ဒုးတၢ်ယၤဒီးတၢ်ခဲလၢာ်ကဆ့န့ၣ် တဘၣ်လီၢ်ဘၣ်စးဘၣ်, တဘၣ်လီၢ်ဘၣ်စးအဃိဒီး မ့ၢ်ကွၢ်က့ၤတၢ်အိၣ်သးန့ၣ် ဖးကီညါ, ကနၣ်ပကဟဲက့ၤကဒါဒံး ပတၢ် follow အပန့ၣ်ကဟဲက့ၤကဒါဝဲဒီး ဆူညါတဝီန့ၣ်ဒ် အဝဲ တၢ်အိၣ်သးန့ၣ်ဂ့ၤလီၤ ဘၣ်မနုၤခဲအံၤ ကညီဖိနီၣ်ဂံၢ်နီၣ်ဒွး ကညီဖိ ပှၤလၢသးလီထံသဘျ့ကီၢ်သဘျ့သ့ၣ်တဖၣ်တဖၣ်အဲၣ်ဒိးလၢ ကဒိတၢ်ဂီၤအါအါဟီ မၤက့ၤအါအါချ့ချ့, မၤလိသုနၢ်ဒ်သိးသိဖိန့ၣ်အသိး ဒ်သိးမုၢ်ဂၤအိၣ်တဂၤတဲတၢ်န့ၣ် ထါတၢ်တဲတၢ်ဃဲဃဲဃဲ, တၢ်ဝဲပှၤကညီအတၢ်မၤန့ၣ်လီၤ. ပှၤလၢဟဲတြီတၢ်ကိးနီၢ်ဂၤဒဲး ပှၤလၢတဲပျံၤတဲဖုးတဲ အဝဲဒၣ် ကိးနီၢ်ဂၤဒဲးန့ၣ်ဒီး မ့ၢ်ဒၣ် ဒုၣ်ဒါန့ၣ်လီၤ ပာ်လီၤလၢဒုၣ်ဒါန့ၣ်, တၢ်လၢကီၢ်သူလ့ၤပူၤဝဲန့ၣ်န့ၣ် အဃိဒီး ခဲကဲဒီးနံၣ်လၢကဟဲလါလၢခဲန့ၣ် ဘၣ်ဃးလၢ national recognize အဝဲဒၣ် ပမ့ၢ်တဲတ့ၢ်မးလၢ ပှၤကညီကလုာ်တၢ်ပာ်ပနီၣ်န့ၣ်ဒီး ပကဘံၣ်လီၤ ပမ့ၢ်ဒီးပကဘၣ်ကးထီၣ်န့ၣ်လီၤ ဒ်လဲၣ်ဒ်လဲၣ်ဂ့ၤနီၤ. အဃိန့ၣ်ဒီး အဝဲအံၤ တၢ်ပာ်ပနီၣ်ဝဲဒၣ်ပှၤကညီကလုာ်န့ၣ်ဒီး ကတုၤဃီၤတၢ်တၢ်လီၤ ကဘူးထီၣ်လံ ဘူးထီၣ်လံ. မ့မ့ၢ်လၢပပဒိၣ်ပပှၢ်ဒီး အဝဲ အိၣ်ဒံးစဲးဖိဒံး, မ့မ့ၢ်လၢထံကီၢ်ဒီး အဝဲ အိၣ်ဒံးယံၤဒီးစဲးဖိဒံး, ပဘၣ်မၤဒံးတဘျုးဆီညါတၢ် အိၣ်ဒံးလီၤ 3 လါ 4 လါဒံးလီၤ. အဃိန့ၣ်ဒီး တဘၣ်သးဆံးသးဟးဂီၤတဂ့ၤ, တဘၣ် သူၣ်ကိၢ်သးဂီၤတဂ့ၤ, ပကကျဲးစၢး ပကကျဲးစၢး သကိး ဆီၣ်ထွဲဟ့ၣ်ဂံၢ်ဘါသကိးပဒိၣ်တဖုအံၤ ဘှီဘၣ်သကိးစၢၤပဒိၣ်တဖုအံၤ, ဒီးပဒိၣ်တဖုအံၤ ပက တူၢ်လိာ်သကိးတၢ်ဘှီဘၣ်, ဒီးပှၤလၢအဘှီတၢ်ကိးနီၢ်ဂၤဒဲးန့ၣ်ဒီး ပကဘၣ်ဘှီ တၢ်ဘှီဘၣ်တၢ်န့ၣ်ဒီး သုတမ့ၢ်လၢတၢ်ဟဲမၤကီမၤခဲထီၣ်တၢ်ဘၣ် သုတမ့ၢ်န့ၣ် တဘျီကီးပဆိကမိၣ်လၢပဘှီတၢ် ပဘှီတၢ်လဲၤကဲလဲၤမၤကီမၤခဲထီၣ်တၢ်န့ၣ်အိၣ်က့ၤ, ဒီးပှၤတနီၤနီၤဟီဒီး ဟံးန့ၢ်တၢ်ဘှီဘၣ်တသ့ဘၣ်ဒီး ကဲထီၣ်တၢ်ကီတၢ်ခဲအိၣ်က့ၤ အဃိန့ၣ်ဒီး ပဘၣ်သ့ၣ်ညါလၢတၢ်တခါအံၤန့ၣ် အဘၣ်လံ အမ့ၢ်လံ အဂ့ၤလံ အတီလံ အဃိန့ၣ်ဒီး နာ်က့ဒီး တၢ်လၢပတဲသကိးအမ့ၢ်တဘၣ်ဘၣ် မ့ၢ်တလဲၤထီၣ်လဲၤထီဘၣ်န့ၣ်ဒီး တၢ်ကမူကမၣ်ကဘၣ်ဝဲဒၣ်တခါခါ, အဃိန့ၣ်ဒီး အဝဲအံၤမ့ၢ်တၢ်လၢပဟ့ၣ်ဂံၢ်ဘါလိာ်သကိးပသး ဘၣ်မနုၤလဲၣ်န့ၣ် ခဲခဲအံၤန့ၣ် ပှၤသုးဖိယတဲတ့ၢ်လံ သုးဖိဒီးကပြ့ကပြါထီၣ်လၢ ပှၤလၢအပိာ်ဝဲဒၣ် KNU ခံသ့ၣ်တဖၣ်န့ၣ်န့ၣ် KNLA KNDO ဘၣ်မနုၤလဲၣ် တနီၤနီၤဒ်ဒီး တတူၢ်လိာ် တၢ်လဲၤကဒါဆူ federal ဘၣ် ဘၣ်မနုၤလဲၣ် NUG အပှၤတနီၤ PDF ပှၤတနီၤနီၤန့ၣ် အတအဲၣ်ဒိးက့ၤလၢၤဘၣ်. အဝဲပာ်ဒၣ်ကီၢ်သူလ့ၤန့ၣ်အတၢ်လံ. BPLA တနီၤနီၤန့ၣ် ပာ်ဝဲဒၣ်န့ၣ် ကီၢ်သူလ့ၤန့ၣ်မ့ၢ်ဒၣ်အတၢ်လီၢ်လံ. တအဲၣ်ဒိးက့ၤလီၤလၢၤဘၣ်. အဃိဒီးဒ်လဲၣ်ဘၣ်ယါဝဲဒၣ်ပဒိၣ်တဖုဒီး ပဘၣ်ဆီလီၤက့ၤ အဒိးဝဲဒၣ်လၢမုၢ်တနံၤန့ၣ်ဒီး အသ့ၣ်ညါပှၤကညီန့ၣ်ဒီး အကူၣ်ဘၣ်ကူၣ်သ့ကျါ ဟးလၢကီၢ်ချၢလၢာ်ကၠီလံ. ဒီးက control ဝဲဒၣ်ပှၤလၢအိၣ်လၢကီၢ်ပူၤကျါန့ၣ်, ဒီးခိၣ်နၢ်လၢအိၣ်လၢကီၢ်ပူၤလၢအီၣ်ကျိၣ်အီၣ်စ့ သူၣ်လီသးကွံတၢ် အဲၣ်မံဒိၣ် မံဒိၣ်သးတုၤသ့ၣ်တဖၣ် အဲၣ်ဒိးမံဒိၣ်ကျိသွါသ့ၣ်တဖၣ်န့ၣ်ဒီး အဝဲသ့ၣ်မၤသကိးတၢ် နၢ်ပၢၢ်လိာ်သး, ဒီးအဃိဒီးဒ်သိးလၢအဝဲသ့ၣ်ဟီၣ်ကဝီၤလၢယီၢ်လီၤဝဲန့ၣ်ဒီး ဒ်သိးလၢ မီၤစိရိၤတဖု သုတမၤတံာ်တာ်ဝဲသ့ၣ်တဖၣ် ကဂဲၤကျဲးစၢးစ့ၢ်ကီးဝဲဒၣ် နာ်က့ဒီး က့ၤန့ၢ်က့ၤဝဲဒၣ်တၢ်စိတၢ်ကမီၤတစဲးတစဲးတစဲး တုၤဒၣ်လဲာ်လၢ ခီဖျိဒီး ခူဝ့ၢ်ပူၤသ့ၣ်တဖၣ် ယီၢ်လီၤမ့ၢ်တန့ၢ်လၢၤဘၣ်နာ်က့ဒီး တၢ်လီၢ်လၢကီၢ်သူလ့ၤဟီၣ်ကဝီၤပူၤ ကလုာ်ဒူၣ်ဟီၣ်ကဝီၤပူၤသ့ၣ်တဖၣ်န့ၣ် အဝဲသ့ၣ်ကဆီလီၤက့ၤဝဲဒၣ် တၢ်ပၢတၢ်ပြးမ့ၢ်ဂ့ၤ ကမၤဂ့ၤထီၣ်က့ၤဝဲမ့ၢ်ဂ့ၤ ဒီးလၢခံဒီးကလူလီၤကထိၣ်သတြီၤအသး တုၤဒၣ်လဲာ်လၢ ထိၣ်သတြီၤအသးဒီးပယီၤ လၢအအိၣ်တ့ၢ်ဒီးပှၤထူလံၤဖိလၢဝ့ၢ်တကူၣ် မီၣ်လမၠဲၣ် နေပြည်တော် ကျါန့ၣ်န့ၣ် မ့မ့ၢ်ဒ်န့ၣ် ပှၤကညီပှၤထူလံၤဖိမ့ၢ် ပှၤကညီကလုာ်ဒူၣ်အဂၤသ့ၣ်ဝဲ ပှၤကဆံးတလၢမူပှၤတသ့ၣ်တဖၣ်န့ၣ်ဒီး လၢခံမုၢ်နံၤခံကတၢၢ်န့ၣ် အလီၤမၢ် အထံအကီၢ်တအိၣ်လၢၤဘၣ်. ဘၣ်မနုၤလဲၣ် အဝဲန့ၣ်န့ၣ် ကမ့ၢ်ဒၣ်တၢ်တခါလၢအဝဲသ့ၣ်မၤလိာ်ဝဲ နာ်က့ဒီးအထးစၢၢ်သ့ၣ်တဖၣ်န့ၣ် ဝဲပသ့ၣ်ညါလံ. အဃိန့ၣ်ဒီး ခဲခဲန့ၣ်ဒီး တၢ်အိၣ်သး အဖးဂ့ၤညါ တၢ်အိၣ်သးန့ၣ်ဒီး လၢပဝဲပှၤကညီ ပှၤကီၢ်သူလ့ၤဖိသ့ၣ်တဖၣ် ခဲဒ်ပှၤ တဲဆူးတဲဆါဒီး တဲနးတဲကျံၤလိာ်သးဒ်အိၣ်လီၤ. ဘၣ်မနုၤလဲၣ် အမ့မ့ၢ်တၢ်တခါတခါန့ၣ်ဒီး ပှၤကွၢ်အီၤတဖျါဂ့ၤဂ့ၤဒံးဘၣ်. ဒီး အကဲဒ်သိး မ့မ့ၢ်တၢ်သိၣ်လိဒီးနသိၣ်လိ ပပှၤကညီဖိဒီး အအိၣ်လၢကပျၢၤကပံာ်ကျါ ပမ့ၢ်တဲ လၢထံပှၤကညီဒီးထံသဘျ့ကီၢ်သဘျ့အကၠိ တမၤလိအတနၢ်ဟူအနီတဘျီဒံးဘၣ်. အဃိန့ၣ်ဒီး နကလဲၤတဲအီၤထံးဘီကနၢ်ပၢၢ်ဝဲဂ့ၤဂ့ၤ ဒီထံဒီကီၢ်ဂီၢ်န့ၣ်ဒီး အကဲထီၣ်သးတသ့ဒံးဘၣ်. ကဘၣ်လုၢ်တၢ်ဆၢကတီၢ် မ့မ့ၢ်ပှၤကၠိဖိဒီး မ့ၢ်ဒၣ်ဒ်ပှၤခံယံၤဖိဒ်လီၤ ပှၤထီၣ်လိကးခီၣ်ထံးခးဂီၤဒ်လီၤအဃိန့ၣ်ဒီး နကလဲၤသိၣ်လိအလံာ်လၢပှၤယဲၢ်တီၤဃုထီၣ်လၢတီၤတဆံအလံာ်န့ၣ်ဒီး တညီဒံးဘၣ်အဃိန့ၣ်ဒီး ပအဲၣ်ဒိးလၢပှၤကညီဖိသ့ၣ်တဖၣ် ပကနၢ်ပၢၢ်ဝံသးစူၤ ဒီးကီၢ်သူလ့ၤပဒိၣ်ပှၤ တၢ်ဖံးတၢ်မၤကီၢ်သူလ့ၤသုးမုၢ်ဒိၣ် ထံကီၢ်သုးမုၢ်ဒိၣ်သ့ၣ်တဖၣ်အံၤ လၢတၢ်စံးတၢ်ကတိၤအပူၤခဲလၢာ်ခဲဆ့ ထီဘိယတဲန့ၣ်လီၤ. ဘၣ်ဃးလၢ ကရၢကရိန့ၣ်တလိၣ်ပကိးလီၤလၢသးလၢၤဘၣ်. ပမ့မ့ၢ်ဒၣ်ပိာ်မုၣ်ဒီးပိာ်မုၣ် ကီၢ်သူလ့ၤပိာ်မုၣ် တၢ်ဖံးတၢ်မၤဝဲၤကျိၤ ကီၢ်သူလ့ၤ ကျိၣ်စ့ဝဲၤကျိၤ ကီၢ်သူလ့ၤ ကူၣ်ဘၣ်ကူၣ်သ့ဝဲၤကျိၤ ကီၢ်သူလ့ၤပၢပြးဝဲၤကျိၤ ကီၢ်သူလ့ၤ ခိၣ်ဃၢၤန့ဆၢၣ်ဝဲၤကျိၤ တခါတခါ အခီပညီန့ၣ်ဒီး ပကဘၣ်လၢဘၣ်သူလၢဝဲၤမုၢ်ဝဲၤကျိၤ ပသုတမၤလၢတၢ်ကရၢကရိတဂ့ၤ. မၤလၢ KTLA တၢ်ကရၢကရိ တၢ်ကျါန့ၣ်ဒီးအဝဲ သုမ့ၢ်ကတိၤတၢ်ဒ်န့ၣ်ကျါဒီး အဝဲသုထီဒါဝဲဒၣ်ဖိၣ်ဃဲကီၢ်ချၢယ့ၣ် မ့ၢ်ပဒိၣ်ကိးလီၤသးလၢပဒိၣ် မ့ၢ်ဝဲဒၣ်ထံကီၢ်သုးကိးလီၤသးလၢထံကီၢ်သုး အဃိန့ၣ်ဒီး အဝဲအံၤမ့ၢ်တၢ်လၢ ပအဲၣ်ဒိးကတိၤသကိး လၢ ကမျၢၢ် ကီၢ်သူလ့ၤကမျၢၢ်သ့ၣ်တဖၣ်အကျါစ့ၢ်ကီး ပကဲဒၣ်ကီၢ်သူလ့ၤကမျၢၢ် ပကဲကီၢ်သူလ့ၤထံဖိကီၢ်ဖိ သုမ့ၢ်ကဲထီၣ်ကီၢ်သူလ့ၤထံဖိကီၢ်ဖိန့ၣ် မ့ၢ်တၢ်လၢတၢ်ပှဲၤလံ အတလိၣ်လၢ ယကဲကၠီသူကရၢ ကၠီဝါကရၢ တၢ်ကျါန့ၣ်တမ့ၢ်တၢ်လၢအရ့ဒိၣ်လၢၤဘၣ်. ယအိၣ်လၢကီၢ်အမဲရကၤန့ၣ် ယတကဲအမဲရကၤတၢ်ကရၢကရိအမဲာ်ဘၢၣ်နီတခါဘၣ်. ယမ့ၢ်အမဲရကၤထံဖိကီၢ်ဖိဒီးဝံၤလီၤ ရှဲလီၤ ပတၢၢ်လၢာ်လံ. ပှၤထါကွၢ်နၤလၢနကဲမတၤကရၢလဲၣ် အဃိဒီးဝဲပှၤန့ၣ် KNU ဟဲပၢပှၤန့ၣ် အမၤလၢကရၢကရိအဃိန့ၣ်ဒီး နမ့ၢ်တကဲဘၣ်ကရၢဝဲန့ၣ်ဘၣ် လၢတၢ်ဘူၣ်တၢ်ဘါ နမ့ၢ်တကဲဘၣ် Croatia မ့ၢ်ပှၤကွၢ်တလီၤနၤက့ၤ နမ့ၢ်တကဲဘၣ် Saturday ဧါ ပတဲဒိဒီးပှၤကညီ Saturday လၢအိၣ်အကျါခံအသၢဂၤန့ၣ် ပှၤကွၢ်တလီၤအိၣ်က့ၤ မ့ၢ်လဲၤဘၣ်လၢ Saturday အကျါဒီးပှၤကွၢ်တလီၤအိၣ်က့ၤ မ့ၢ်လဲၤဘၣ်လၢ Sunday အကျါဒီးပှၤကွၢ်တလီၤက့ၤ အလဲၤသးကန့ၣ် ခိၣ်ခံခိၣ်လာ် ပှၤသိၣ်လိပှၤလၢတၢ်ကရၢကရိတၢ် ကန့ၣ် နမ့ၢ်ကဲဘၣ် မတၤကရၢကရၢန့ၣ်ဒီး နမ့ၢ်ကဲဘၣ်ကရၢကရၢတခါန့ၣ်ဒီး အါတက့ၢ်ပှၤပာ်ဒိၣ်နၤ, ပှၤတဆိကမိၣ်လၢနကဲကီၢ်သူလ့ၤထံဖိကီၢ်ဖိ, နကဲဒီးကီၢ်သူလ့ၤကမျၢၢ်, ဒီးပှၤတပာ်ဒိၣ်လၢ ကီၢ်သူလ့ၤကမျၢၢ်နအိၣ်လၢမတၤတၢ်ကရၢကရိပူၤလဲၣ် ကးထီၣ်ဝဲဒ်န့ၣ်ဟီ, အဝဲမ့ၢ်တၢ်လၢအကမၣ်အဃိန့ၣ်ဒီး တၢ်လၢပဟဲက့ၤဒုးဒီးကီၢ်သူလ့ၤအဒံးဝဲန့ၣ် ပတအဲၣ်ဒိးလၢတၢ်ကရၢကရိလၢ control သုနီတဖုဘၣ်, သုဘၣ်ထွဲဘၣ်ဃးဒီးထံကီၢ် ပဒိၣ်ပှၤခိၣ်နၢ်သ့ၣ်တဖၣ် ဒီးသုတၢ်န့ၣ်သုဘၣ်ထွဲဒီးထံကီၢ်, သုတဘၣ်ထွဲဒီးကၠီသူကၠီဝါနီတဂၤဒံးဘၣ်, ဘၣ်ထွဲဒီးကီၢ်တဘ့ၣ်န့ၣ်န့ၣ် ပကိးလၢကီၢ်သူလ့ၤ, ခံ သုဘၣ်ထွဲဘၣ်ဃးဒီးပှၤလၢအအုၣ်ကီၤဝဲဒၣ်လၢထံကီၢ်တဘ့ၣ်မ့ၢ်ကီၢ်လီၤန့ၣ်ဒီး သုဘၣ်ထွဲဒီးပှၤတဖုန့ၣ် ပကိးလၢပဒိၣ်ကီၢ်ခိၣ် အဃိဒီးသုဘၣ်ပာ်လုၢ်ပာ်ပှ့ၤဆီၣ်ထွဲပှၤသ့ၣ်တဖၣ်န့ၣ်လီၤ. မ့မ့ၢ်သုမ့ၢ် ဒ်သိးယတဲတ့ၢ်နီၤ သုမ့ၢ်အဲၣ်ဒိးဘၣ်ကီဘၣ်ခဲ ဘၣ်နးဘၣ်ဖှီၣ်န့ၣ်ဒီး ဟ့ၣ်ဂံၢ်ဘါဆီၣ်ထွဲ KNU န့ၣ် တကမၣ်ဘၣ်. တၢ်လဲၤထီၣ်လဲၤထီတအိၣ်လၢၤဘၣ်. မ့မ့ၢ် KNU န့ၣ်မ့ၢ် အအဲၣ်ဒိးကဲပှၤပိာ်မုၣ် အဲၣ်ဒိးကဲပှၤပိာ်ခွါန့ၣ်ဒီး နတသ့ၣ်ညါဘၣ်. အမ့ၢ်ဆဲးပိာ်မုၣ်အသးဒီးနကွၢ်ဒီး အကဲထီၣ်ပိာ်ခွါ ဆဲးပိာ်ခွါသးကဲထီၣ်ပိာ်မုၣ်က့ၤ အကဲသးဒ်န့ၣ်. အဃိန့ၣ်ဒီး အဝဲအံၤ မ့ၢ်တၢ်လၢပကြၢးမၤဘၣ်အီၤ. ယၤန့ၣ်ဒီး ယတထီဒါကၠီသူကၠီဝါနီၤ ယထီဒါဝဲဒၣ် KNU အတၢ်လဲၤကျဲ လၢအပာ်လီၤဝဲဒၣ်လၢကလဲၤတၢ်ဆူ federal ဝဲန့ၣ် နီၢ်ကီၢ်စီၤဘးအူကၠံ မၤကတၢၢ်ကွံာ်ဝဲဒၣ် KNU တၢ်ရဲၣ်တၢ်ကျဲၤအသူၣ်တၢ်ကီၢ်သူလ့ၤပဒိၣ်ဒီးဆီလီၤပာ်လီၤဝဲ ဒီးလၢခံ KNU ဟဲက့ၤဟံးဒီးဖီၣ်ထီၣ်က့ၤန့ၣ်န့ၣ် ဟံးဃာ်ဝဲဒံး လဲၤဝဲဒံး နက့ဒီးခီဖျိလၢ federal ကစူၤကစၢ်သ့ၣ်တဖၣ် ကၠီမုၣ်ကၠီသါသ့ၣ်တဖၣ် ဟဲထီၣ်ဝဲဒၣ် ဟဲထီၣ်ခီဖျိန့ၣ်ဒီး ပှၤသ့ၣ်ညါဝဲလီၤ. ပှၤကညီဒီးပှၤသ့လံာ်သ့လဲၢ်တအိၣ်ဘၣ် လၢဖုဘိၣ်မၠါကၠိန့ၣ်ဒီး ပထံၣ်ဘၣ်လၢ ထီဘိပတဲဖုဘိၣ်မၠါကၠိလၢညါ ပမ့ၢ်အိၣ်ဘၣ်လၢအခီၣ်ထံးဒီး ခီဖျိကလဲၤဒီးတမံၤ ခီၣ်ထံးသုးန့ၣ်ဒီး ပမ့ၢ်ဘိးဘၣ်ရၤထံသဘျ့ကီၢ်သဘျ့ဖဲန့ၣ်ဒီး ယိၤဖဲန့ၣ် France ပှၤဟဲထံကီၢ်တဘျုးဘ့ၣ်လၢမၤနၢၤပျီပှၤဟဲန့ၣ် နက့ဒီး ပှၤကသိၣ်လိလၢထံသဘျ့ကီၢ်သဘျ့တအိၣ်ဘၣ် ပှၤက့ၤဂ့ၤဘၣ်တအိၣ်ဘၣ် လီၤလၢအဖိခွါကၠိနာ်က့န့ၣ်ဒ်အံၤလီၤ. နာ်က့အဖိခွါဒီး ခီဖျိဒီး အတမ့ၢ်လၢ ဆီဖါကီၢ်လၢတၢတဘ့ၣ်ဘၣ်အဃိန့ၣ်ဒီး ခံဘ့ၣ်တဘ့ၣ်လၢအဃိန့ၣ်ဒီး အတဲဒ်လဲၣ်ပှၤပိာ် ပှၤဟ့ၣ်ဂံၢ်ဘါတဟ့ၣ်ဂံၢ်ဘါန့ၣ် အသ့ၣ်ညါတၢ်မ့ၢ်တၢ်တီတခါဒီး ဘိးဘၣ်ရၤလီၤဝံၤလံ. တၢ်ဘိးဘၣ်ရၤလီၤဝဲအံၤဒီး အတမ့ၢ်အကဲဝဲဒၣ်တၢ်တခါလၢပှၤကညီတၢ်စံၣ်စိၤတဲစိၤပူၤလၢပှၤမၤတၢ်ပၢၢ်ဆၢန့ၣ်ဒီး အဘၣ်ကတၢၢ်က့ၤ ကဲထီၣ်က့ၤတၢ်လၢတၢ်မ့ၢ်တၢ်တီဒီးအဘၣ်ကတၢၢ်က့ၤလၢအမၤမုာ်ဝဲဒၣ်ထံဂုၤကီၢ်ဂၤသူၣ်အသးန့ၣ်ဒီး အကဲထီၣ်က့ၤဝဲဒၣ်လၢ အနုာ်လီၤဝဲဒၣ်တၢ်စံၣ်စိၤ နာ်က့မ့ၢ်ကွၢ်က့ၤလၢပှၤပူထီၣ်လီထီၣ်တၢ် တၢ်ကရၢကရိအပူၤလၢပကိး KNU ဒီး အဝဲပာ်က့ၤဝဲဒၣ် ပှၤတဂၤလၢပှၤအၢပှၤသီ ပှၤဟုၣ်ပှၤဘျးဒီး ပှၤကတိၤတရီတပါဝဲအကလုာ်ကလုာ်န့ၣ်လီၤ. နာ်က့တၢ်ကတိၤတရီတပါတဂၤဒီး အဝဲဟဲထီၣ်ဝဲဒၣ်လၢပှၤပူထီၣ်လီထီၣ်တၢ် အကျိၤအကျဲ ဒီး ဒ်သိးတဲတၢ်လၢနပူထီၣ်လီထီၣ်တၢ်ဘျီန့ၣ်န့ၣ် ထံဖိကီၢ်ဖိ ကမျၢၢ်သ့ၣ်တဖၣ်န့ၣ် တအီၣ်ဘၣ်အီဘၣ်ဘၣ်, ဘၣ်ပျံၤတၢ်ဘၣ်ဖုးတၢ်ဘၣ်စံၣ်ဘၣ် မ့ၢ်တုၤလၢဖံးအီၣ်တမၤအီၣ်တၢ်ဘၣ်အီၣ်ဘၣ်အီဘၣ်လီၤန့ၣ် လၢခံကဲထီၣ်တၢ်ဟုၣ်တၢ်ဘျၣ်, အဝဲကဲထီၣ်သးဒ်န့ၣ်, တၢ်န့ၣ်ဟဲကဲထီၣ်သးဆိလၢပှၤပၢဆှၢတၢ်ကျဲအဖုန့ၣ်တဘၣ်ဘၣ်, တဘျီထံဖိကီၢ်ဖိန့ၣ်ဘၣ်ဖှီၣ်ဘၣ်ယာ်, ဘၣ်ဖှီၣ်ဘၣ်ကီခဲန့ၣ် တုၤလၢတၢ်ဖှီၣ်တၢ်ယာ်အိၣ်ဒီးန့ၣ် တၢ်ဟုၣ်တၢ်ဘျၣ်တၢ်မၤသံမၤဝီန့ၣ်ဟဲအိၣ်ထီၣ်လီၤ. အဝဲန့ၣ် ပဘၣ်သ့ၣ်ညါဒ်န့ၣ်, ဒီးပှၤတနီၤနီၤန့ၣ်တဲဆါတံၢ်ယၤ KNU တမ့ၢ်တဲဆါ KNU ဘၣ်, လ့ၤတက့ၢ်တဲဆါ KNU, အနကီၢ်သုမ့ၢ်မၤဒၣ်ပှၤကညီအတၢ်မၤန့ၣ် သုကထံၣ်ဒၣ်ဝဲလီၤ. နာ်က့သုမ့ၢ်မၤပယီၤအတၢ်မၤန့ၣ်ဒီး ဒ်သိးယတဲန့ၣ်ဒီးသုထံၣ် KNU အတၢ်ဂံၢ်ဆူၣ်ဘါဆူၣ်န့ၣ်ဒီး သုကထံၣ်အီၤဖးရညါ, နာ်က့ဒီးတၢ်ဂံၢ်ဆံးဘါစၢ် အမိၢ်လံၤမိၢ် အတၢ်ဂံၢ်ဆံးဘါစၢ်အမိၢ်လံၤမိၢ်ပှၢ်န့ၣ် သုတထံၣ်ဘၣ်. အဃိန့ၣ်ဒီး ပအဲၣ်ဒိးလၢသုကမၤပှၤကညီအတၢ်, သုကတဲက့ၤပှၤကညီအတၢ်တဲ, အဃိန့ၣ်ဒီး ဒ်သိးယတဲတ့ၢ်န့ၣ်လီၤ. ပှၤလၢအကလဲၤဒီးဆူကီၢ်သူလ့ၤ ထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး သးဆံးသးဂီၤတဂ့ၤ, ဒီးတဘၣ်ပိလိပိခံအါတလၢကဆိတဂ့ၤ. ပှၤကီၢ်သူလ့ၤမး ကီၢ်သူလ့ၤလီၤ, တၢ်တိာ်တၢ်ခိၣ်တၢ်မဲာ်တဘၣ် ပိလိပိခံဒိကဝဲၤပျီၢ်ကဒီးတဘၣ်မၤဒ်န့ၣ်တဂ့ၤ. ဃုသ့ၣ်ညါ လီၤတံၢ်လီၤဆဲး မၤအီၤဂၢၢ်ဂၢၢ်ဖိ ကျၢၤကျၢၤဖိ တီတီလိၤလိၤ, မ့ၢ်န့ၣ်ဟဲဖျါထီၣ်ဝဲဒၣ်လီၤ. ကီၢ်သူလ့ၤန့ၣ်ကဟဲဖျါထီၣ်ဒၣ်တၢ်လီၤ. တၢ်ကပာ်ပနီၣ် ခဲခဲနီၤ ယတဲဒၣ်ပှၤသုးဖိတဂၤန့ၣ် ဝဲ ယတဲအီၤလၢ တဲဒၣ်ဒီး ပှၤနတဲဒီးကနၣ်မ့ၢ်လၢ ဟဲက့ၤလီၤမၤလၢနကစၢ်ထံးဝဲ, တမ့ၢ်လၢဟဲက့ၤမၤဘၣ် ဟဲက့ၤလီၤဆီၣ် ပကပိာ်ဒီးနခံဝဲ. ယတဲအီၤလၢ ယမ့ၢ်က့ၤလီၤဒီး သုတၢ်ပၢၢ်ဆၢတအိၣ်လၢၤဘၣ်, သုအိၣ်လၢ KNU အပူၤ သုကဲ KNLA KNDF သုတၢ်ပၢၢ်ဆၢယမၤကတၢၢ်လၢာ်ကၠီလီၤ. ဟဲက့ၤမၤကတၢၢ်ဘၣ် ဘျဲလံတဲဝဲ ခးကျိဘျဲလံတဲဝဲ, ဒုးတၢ်ဘျဲလံ လ့ဟီဒုးတၢ်နဘၣ်လဲၤ မၤတပ့ၢ်လၢၤဘၣ် ဘၣ်လဲၤ မ့ၢ်တလဲၤဘၣ် ပှၤဟဲကိးနပုၢ် မ့ၢ်ကိးနပုၢ် ကိးနဝဲၢ် ကိးနပၢ်, ဘၣ်တဂၤဘၣ်မၤဘျဲလံဒီး ဟဲမၤကတၢၢ်ဃီ, နယတဲအီၤလၢ မၤကတၢၢ်တၢ်ပၢၢ်ဆၢစံးတၢ်န့ၣ်န့ၣ် ကျိန့ၣ်ဒီး နဘၣ်ယိၣ်ဒံးတၢ် နဘၣ်မၤဒံးတၢ်တၢ်လီၤ. နာ်က့ဒီး နတမ့ၢ်တမၤတၢ်ပၢၢ်ဆၢလၢၤဘၣ်. အဝဲဒၣ်နယိၣ်ဒၣ်ကျိလၢထံကီၢ်အဂီၢ် တမ့ၢ်လၢနယိၣ်ကျိတၢ်ပၢၢ်ဆၢအဂီၢ်လၢၤဘၣ်. တၢ်ယိၣ်ကျိလၢထံကီၢ်အဂီၢ်ဒီး တၢ်ယိၣ်ကျိတၢ်ပၢၢ်ဆၢအဂီၢ်န့ၣ် အလီၤဆီလိာ်သးဒ်အံၤ ဒီပုၢ်ဝဲၢ်သ့ၣ်ဧၢ, အဃိဒီး သုဘၣ် ပှၤတသိၣ်လိသုဘၣ်တၢ်သ့ၣ်တဖၣ် ပမ့ၢ်သိၣ်လိ ပမ့ၢ်ဆီလီၤ category တတီၤတတီၤန့ၣ် ဒ်ကလဲၤတဖးယံာ်ဒံး. အဃိန့ၣ်ဒီး ပအဲၣ်ဒိးလၢပပှၤကညီဖိသ့ၣ်တဖၣ် ကျိလၢသုယိၣ်န့ၣ် ကမ့ၢ်လၢထံကီၢ်အဂီၢ်, တဘျီတခီၣ်ပယိၣ်ဒီးထံ ပဟဲသိၣ်လိပှၤ ပယိၣ်ဒီးကျိန့ၣ်ဒီး လၢပှၤအါဂၤအဂီၢ်လီၤ. တၢ်လၢကျိန့ၣ် ပှၤတယိၣ်လၢပှၤအါဂၤအဂီၢ်ဘၣ်. ကျိန့ၣ်ဒီးတမ့ၢ်ပှၤယိၣ်လၢပှၤတဂၤတဂၤအဂီၢ်ဘၣ်. ပှၤကညီ personal ပှၤဖုတဖုပှၤအဂီၢ်ဘၣ်. တၢ်လၢကျိန့ၣ် ပှၤယိၣ်လၢထံကီၢ်အဂီၢ်လီၤ. ပဘၣ်သ့ၣ်ညါ. အဃိန့ၣ်ဒီး မ့မ့ၢ်လၢ ပှၤကညီခဲအံၤလၢ KNLA KNDO KTLA အကျါန့ၣ် က့က့န့ၣ်အိၣ်ဒံးဒံး, ပကၠိဒီးကျိလၢပှၤအါဂၤအဂီၢ်လီၤ. တၢ်လၢတၢ်ကတိၤန့ၣ်ဒီး မ့မ့ၢ်လၢတၢ်ကတိၤနီၢ်နီၢ်လၢ ထံကီၢ်တၢ်ကတိၤန့ၣ်ဒီး သုးန့ၣ်ဒီးအဝဲတကတိၤယါန့ၣ်ဘၣ်. အဝဲသူတၢ်ရဲၣ်လၢထံကီၢ် country သူတၢ်ရဲၣ်ဒၣ်လၢ ပ defend ဒၣ်ထံကီၢ်န့ၣ်လီၤ. အဃိန့ၣ်ဒီး အဝဲကျၢၢ်ဘၢတၢ်ခဲလၢာ်ခဲဆ့န့ၣ်လီၤ. အတကျၢၢ်ဘၢလၢကၠီသူကၠီဝါ ပှၤအါဂၤ ပှၤစှၤဂၤ အတ အတကိးထီၣ်ဝဲဒၣ်ပှၤတကရၢ, ပှၤကရၢအဖု 100 အဂီၢ်လၢၤဘၣ်. ကျၢၤဘၣ်ဒီးလၢထံကီၢ်, ထံကီၢ်မတၤလီၤ, ကီၢ်သူလ့ၤ. အဃိန့ၣ်ဒီး အဝဲမ့ၢ်ဝဲဒၣ် တၢ်ကစီၣ်လၢပဝဲပှၤကညီဖိခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် ကီၢ်သူလ့ၤပဒိၣ် ဝဲဒၣ်အလီၤမၢ်တန့ၢ်လၢၤဘၣ်. ဒီးကီၢ်သူလ့ၤပဒိၣ် တၢ်လၢကဘၣ်မၤဂ့ၤထီၣ်က့ၤဝဲန့ၣ်ဒီး ပကွၢ်ကီၢ်သူလ့ၤပဒိၣ်ခဲအံၤန့ၣ် သးပှၢ်ထီၣ်လံ, သးပှၢ်ထီၣ်လံအဃိန့ၣ်ဒီး ဒ်ပမ့ၢ်ပဒိၣ်တဖုန့ၣ် ပဘၣ်ဆိကမိၣ်တၢ်, ပတဘၣ်ပျံၤတၢ်က့ၤဆိဘၣ်. ဘၣ်မနုၤလဲၣ်ခဲအံၤ ယအဲၣ်ဒိးကတိၤတစဲးဖိ ဘၣ်ဃးလၢကီၢ်သူလ့ၤပဒိၣ် ဘၣ်မနုၤလဲၣ် ပမ့ၢ်တဲတၢ်ဟီန့ၣ်ဒီး ပှၤတဲလၢပဒိၣ်ကသ့ၣ်မူၤကသ့ၣ်ဖး ပတသ့ၣ်ညါဘၣ်, ပသ့ၣ်ညါခဲလၢာ်ခဲဆ့လီၤ. ပအဲၣ်ဒိးဟ့ၣ်ဂံၢ်ဘါကီၢ်သူလ့ၤပဒိၣ်တစဲးဖိ အခီပညီ တၢ်ပျံၤတၢ်ဖုးလၢ ယမ့ၢ်ဟ့ၣ်လီၤမူဒါတခါန့ၣ် ပှၤမၤကဲဧါတကဲဘၣ်, ယမ့ၢ်ဟးထီၣ်ဝံၤဒီးခဲအံၤဒီးကီၢ်ခိၣ်ဒီးနး, ယမ့ၢ်ဟးထီၣ်ပှၤဝဲန့ၣ် မ့ၢ်ဟးထီၣ်ဝံၤဒီး တၢ်တဖုန့ၣ်ဒီး ပှၤမၤစၢၤနးလီၤ, ပှၤကဟးလီၤမၢ်, တၢ်ဝဲန့ၣ်မ့ၢ်အိၣ်ဘၣ်ဖုးလၢ သုတၢ်တီခိၣ်ရိၣ်မဲအစိၤဆၢကတီၢ်ခဲအံၤန့ၣ် ဝံသးစူၤမၤကတၢၢ်အီၤဟီ, အဝဲန့ၣ်တၢ်ကမၣ်ဖးဒိၣ်တခါလံ, တၢ်လဲၤကမူၤလဲၤကမၣ်ဖးဒိၣ်တခါလံ, ထံကီၢ်ပဒိၣ်ပှၤတၢ်ပၢတၢ်ပြးဒီး အတဘၣ်မ့ၢ်ဒ်န့ၣ်ဘၣ်. ကီၢ်လီၤကိးဒီး procedure အကဘၣ်အိၣ်လီၤတံၢ်လီၤဆဲး, နတၢ်မၤနဘၣ်မၤတုၤပှဲၤနံၣ်ပှဲၤလါကတၢၢ်န့ၣ်ဒီး ပှၤဖီၣ်ထီၣ်တၢ်ကဘၣ်အိၣ်ဝဲဒ်လဲၣ်, ပှၤဘၣ်တၢ်သိၣ်လိဒီးထံကီၢ်ပဒိၣ်ပှၤပှၤမၤတၢ်ဖိသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လီၤတံၢ်လီၤဆဲး, ဒီးယနာ်အီၤလၢအမ့ၢ် စှၤသီတ့ၢ်လီၤဃိတၢ်သ့ၣ်တဖၣ်န့ၣ် အအိၣ်ဒၣ်တၢ်လီၤနာ်က့ဒီး အတလၢတပှဲၤဒံးဘၣ်နာ်က့ဒီး ခဲခဲဒ်ပထံၣ်ဘၣ်လၢ ပှၤတဂၤန့ၣ်မ့ၢ်ဟးထီၣ်ဒီး လီၤစၢ်လၢာ်ကၠီ, ပှၤတဂၤန့ၣ်ဟးထီၣ်န့ၣ် အဟးထီၣ်လၢ position လၢ responsibility လၢအမၤဖဲန့ၣ်လီၤ. တခါန့ၣ်လီၤ. အကဲဒ်ပှၤကီၢ်သူလ့ၤဖိ အကဲပှၤကညီ အမူဒါအိၣ်လၢပှဲၤလၢကဘၣ်မၤထီၣ်လၢထီၣ်ပှဲၤထီၣ်တခါန့ၣ် အိၣ်ဒံးကိးဂၤဒဲးဒိၣ်တုာ်ခိၣ်ပှဲၤလီၤ. အတဘၣ်မ့ၢ်လၢဆ့ၣ်နီၤလီၤဆ့ၣ်နီၤဖဲန့ၣ်ဘၣ်မၤတၢ်သ့န့ၣ်တမ့ၢ်ဘၣ်. ပဘၣ်သ့ၣ်ညါတၢ်တခါန့ၣ် ကိးနီၢ်ဂၤဒဲး ခိၣ်နၢ်မိၢ်ပၢ်သရၣ်သမါ ပှၤလၢအလီၢ်ကီထံသဘျ့ကီၢ်သဘျ့သ့ၣ်တဖၣ် ထံကီၢ်ပဒိၣ်ပှၤန့ၣ်အိၣ်ဝဲဒၣ်ဒီး ပၢပြးရဲၣ်ကျိၤ တၢ်သိၣ်လိ နဲၣ်ကျဲ တၢ်နဲၣ်ကျဲသ့ၣ်တဖၣ် လၢကဘၣ်မၤဒ်လဲၣ်ဒ်လဲၣ်. နမ့ၢ်သံထးန့ၣ်ဒီး ပှၤတဂၤဟဲထီၣ် ကဘၣ်ဖီၣ်လီၤကဒီးကျၢၤတၢ်န့ၣ်ဒီး ကဘၣ်နၢ်ပၢၢ်နၢ်ပှၤလီၤတံၢ်ဘျီဃီ, ကဆီလီၤပှၤတကထၢတကထၢတကထၢ, အဝဲန့ၣ်ဒီးကဘၣ်အိၣ်ဝဲဒၣ်, ဒီးပလိၣ်ဘၣ်ဒၣ်ပှၤသူၣ်ဘီၣ်သးစၢ်အါဂီၢ် လၢ ခိၣ်နၢ်ကနၢ်ပၢၢ်တၢ်ဝဲအံၤ ပှၤသးစၢ်ကနၢ်ပၢၢ်တၢ်ဝဲအံၤ တဘျီဃီပတဲပလိၣ်ပှၤသးစၢ် ပှၤသးစၢ်ဟဲ တယာ်တၢ်ခိၣ်တၢ်မဲာ်တဘၣ် သးစၢ်တဲတပူၤ ပှၤသးပှၢ်ကနၣ်သီတပူၤ ပှၤသးပှၢ်မါတပူၤ ပှၤသး ခီဖျိလၢတၢ်တအိၣ်လၢလံာ်ပူၤလဲၢ်ပူၤဘၣ် တၢ်လၢထံကီၢ်တၢ်ဖံးတၢ်မၤဒီး တၢ်မၤပမၤကိးမုၢ်န့ၣ် ကဘၣ်အိၣ်လၢလံာ်ပူၤလဲၢ်ပူၤန့ၣ်လီၤ. တမ့ၢ်လၢတဲတယူၢ်ဒ်သိးယတဲယၤအံၤတသ့ဘၣ်. ဝဲပှၤဒ်ခဲဒ်ပတဲတၢ်ဆၢကတီၢ် တမ့ၢ်ပမၤတၢ်ဆၢကတီၢ်ဒံးဘၣ်. အဃိဒီးခဲခဲဒီးဒ်သိးယတဲန့ၣ်လီၤ. ခဲဒ်ပနာ်အီၤယွၤဒံးလီၤ. တုၤလၢကစၢ်ယွၤမ့ၢ်နာ်အီၤပှၤမ့ၢ်ပျၢ်လီၤပှၤဘျီဒီး အဝဲန့ၣ်ဘျီဒီးလွဲၢ်လီၤ. အဃိန့ၣ်ဒီး ပအဲၣ်ဒိးဟ့ၣ်ကူၣ်ဖးဟ့ၣ်ဂံၢ်ဘါလိာ်သးတၢ်ကစီၣ်ဒ်ဂ့ၤလီၤ. ဘၣ်မနုၤဂ့ၤလဲၣ်န့ၣ်ဒီး ပဒိးန့ၢ်ဘၣ်က့ၤ တၢ်စံးဆၢလၢထးသ့ၣ်တဖၣ်, လၢ လၢၢ်မုၢ်ခီၣ်ထံးသ့ၣ်တဖၣ်, ဒီး ဘၣ်သ့ၣ်သ့ၣ်ပတၢ်ခွဲးတၢ်ယာ်အိၣ်လၢ ပကဘၣ် တလီၤတံၢ်ဒံးဘၣ် ဟ့ၣ်သုတၢ်ဂ့ၢ်ကီလီၤတံၢ်လီၤဆဲးတသ့ဘၣ်. နာ်က့ဒီးလၢပကစၢ် personal ဒၣ်ဝဲတၢ် ဃုထံၣ်က့ၤတၢ်ဘျုးတၢ်ဖှိၣ်ဒီးတၢ်ကဲဘျုးပှၤကလုာ်အဂီၢ်န့ၣ်ဒီး ပကဂုာ်ကျဲးစၢးလၢအဂ့ၤကတၢၢ်. အဃိဒီး ကီၢ်သူလ့ၤပဒိၣ်ပှၤကိးနီၢ်ဂၤဒဲး ဟ့ၣ်ဂံၢ်ဘါသု, ဆၢထၢၣ်ဃုာ်ဒီးသု, ပှၤတနီၤနီၤတဲလၢတၢ်ကရၢကရိ ပတၢ်ဝဲဒ်ပတဆီၣ်ထွဲတၢ်ကရၢကရိနီၤ ပတဆၢထၢၣ်လၢပှၤနီတဖုနီတကရၢအဂီၢ်ဘၣ်, ဆၢထၢၣ်ကမျၢၢ်အဂီၢ်လိၤလိၤလီၤ. မ့မ့ၢ်လၢဖိၣ်ဃဲကီၢ်ချၢပဒိၣ် အဆၢထၢၣ် ဆီၣ်ထွဲဒၣ်ကီၢ်သူလ့ၤပဒိၣ်, ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤထံဖိကီၢ်ဖိ. နမ့ၢ်ကဲကီၢ်သူလ့ၤထံဖိကီၢ်ဖိန့ၣ် ဖိၣ်ဃဲဆီၣ်ထွဲနၤ, နမ့ၢ်ကဲကီၢ်သူလ့ၤသုးမုၢ်သံၣ်ဘိန့ၣ်ဒီး ဖိၣ်ဃဲကီၢ်ချၢပဒိၣ်ဆီၣ်ထွဲ, နမ့ၢ်ကဲကီၢ်သူလ့ၤပဒိၣ်ပပှၢ် ဖိၣ်ဃဲကီၢ်ချၢဆီၣ်ထွဲနၤန့ၣ်လီၤ. အဝဲန့ၣ်သ့ၣ်ညါအီၤ ဒီး သ့ၣ်ညါဒီးနၢ်ပၢၢ်အီၤဒီးအၢၣ်လီၤလိၤလိၤန့ၣ် ပှၤတဂၤအံၤန့ၣ် ဆၢထၢၣ်ဒ်လဲၣ် လၢမၤဒ်လဲၣ် သုကနၢ်ပၢၢ်ဒၣ်ဝဲ. ကမ့ၢ်လၢ ပတအိၣ်လၢပှၤနီတဖုနီတကရၢတမ့ၢ်ဘၣ်. ပအိၣ်လၢထံကီၢ်တဘၣ် ပူၤဒီးပဆီၣ်ထွဲထံကီၢ်ဒီးဝံၤလီၤ. အကရၢခါန့ၣ် ပာ်ဃာ်စၢၤလၢတၢ်ချၢဃံ. အဃိဒီးပဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့, တၢ်ကစီၣ်လၢအမုာ်န့ၣ်န့ၣ် ပထံၣ်လံ ပသ့ၣ်ညါလံ, သုးက့အပူၤ ပှၤလၢဟဲ control တၢ်, ကီၢ်သူလ့ၤပူၤ သုးက့တဘ့ၣ်တဘ့ၣ်, ပှၤလၢအ control တၢ်တဘၣ်လီၢ်ဘၣ်စး, ဟဲလီၤစၢၤ ဟဲလီၤသွဲၣ်, ပှၤတနီၤနီၤဟဲနုာ်လီၤ ဟံးန့ၢ်ဆူၣ်တၢ် ဟဲနုာ်လီၤ ဟဲကိးလီၤ ဟဲပာ်လီၤတၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ် မတၤလဲၣ်ပသ့ၣ်ညါလံ. အဃိန့ၣ်ဒီး တၢ်လၢပဘၣ်မၤန့ၣ်ဒီး အကဟဲထီၣ်ဝဲဒၣ်တဆီတဆီ. ဘၣ်မနုၤလဲၣ် ပလူၤပမၤဒၣ် research တဘျုးနံၣ်ညါ ပစးထီၣ်တဲတၢ်န့ၣ်မ့ၢ်ဘၣ်တဘၣ်, ပတၢ်မၤတၢ်လဲၣ် တၢ်ကီတၢ်ခဲန့ၣ်အိၣ်န့ၣ် ဘၣ်မနုၤလဲၣ် ပတဲတၢ်ပှၤတနၢ်ပၢၢ်ဘၣ်လဲၣ် ပတဲတၢ်န့ၣ်ဒီး ဒီးဘၣ်မနုၤလၢ ကီၢ်သူလ့ၤကီၢ်ခိၣ်ခဲခဲအံၤန့ၣ်ဒီး ဘၣ်မနုၤပှၤဘၣ်သးဟ့အီၤလဲၣ်, ပှၤကမျၢၢ်ကဒဲကဒဲလီၤဘၣ်က့ၤသးဟ့အီၤန့ၣ် အလိၣ်လၢတၢ်မနုၤလဲၣ် မတၤလဲၣ်, မတၤတဖုလဲၣ်, မတၤတဂၤလဲၣ်, မတၤတကရၢလဲၣ်. ခဲခဲဒ်ပမၤန့ၣ် အထးစၢၤခဲလၢာ်ခဲဆ့လံ. မ့ၢ်ဘၣ်လၢ ဖုၣ်ဃဲကီၢ်ချၢအခဲလၢာ်န့ၣ်ဘျီန့ၣ်ဒီး အဝဲတၢ်မၤန့ၣ်ဝံၤလီၤ. အဃိန့ၣ်ဒီး အဝဲအံၤ ယဆိကမိၣ်သးလၢ ဖုၣ်ဃဲကီၢ်ချၢ တၢ်ဆၢကတီၢ်တအိၣ်ကံကံလၢၤလၢ ကဘၣ်သမၢလၢကဘၣ်မၤတၢ်လၢပှၤကလုာ်အဂီၢ်ဘၣ်. အဃိန့ၣ်ဒီး ပနာ်သပှၢ်ကတၢၢ် လၢပပှၤကလုာ်အံၤန့ၣ် ပှၤလၢအလီၢ်ကီကီၢ်သူလ့ၤထံသဘျ့ကီၢ်သဘျ့သ့ၣ်တဖၣ်ဒီး ကဒိးန့ၢ်ဘၣ်ဝဲဒၣ် သပှၢ်ကတၢၢ်လီၤန့ၣ်န့ၣ် မ့ၢ်တၢ်လၢပအဲၣ်ဒိးတဲသကိးလၢ ဒီးဒုးသ့ၣ်ညါက့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ပကွၢ်တၢ်ဖိကိးနီၢ်ဂၤဒဲး မ်ကဘၣ်မုာ် ပက့ၤဃာ် ပှၤကညီအလုၢ်အလၢ်ထူသနူတၢ်ဆဲးတၢ်လၤဝံဒိၣ်မီၢ်ဒိၣ်သ့ၣ်တဖၣ်တၢ်ကတိၤ, ဒီးမၤလၢထီၣ်ပှဲၤထီၣ်က့ၤ ပပှၤကညီအလုၢ်အလၢ်ထူသနူကၠီဆှံသ့ၣ်တဖၣ်, ဒီးပကထံၣ်လိာ်က့ၤသးလၢကီၢ်သူလ့ၤနီၣ်တယၢ်တၢ်သဘျ့တဘ့ၣ်ဃီအဖီလာ်ပှဲၤဒီး တၢ်နးတၢ်မနုၤတၢ်တဲာ်ကွံန့ၣ်မ့ၢ် ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.